မ့ၢ်ဘၣ်ကစၢ်ယွၤအဘျုးဖးဒိၣ်မး လၢကစၢ်ယွၤပာ်မူပှဲၤဒၣ်သ့ၣ်တဖၣ် လၢပကမူဒီးမၤလၤကပီၤအီၤအဃိန့ၣ်လီၤ. တနံၤညါအံၤ ပအိၣ်ဒီးတၢ်ဂ့ၢ် လၢပကဒုးသ့ၣ်နီၣ်ထီၣ်လိာ်သကိးပသး ပှၤလၢအဒိကနၣ် ဒီးမၤထွဲဝဲဒၣ်ကစၢ်ယွၤအကလုၢ်, ဒီးပှၤလၢအတဒိကနၣ်ဝဲဒၣ်ကစၢ်ယွၤအကလုၢ်အဘူးအလဲန့ၣ်လီၤ. အဃိသတးဒီးတနံၤညါအံၤန့ၣ် ပတဲဒံးမးလၢ ပတမၤတၢ်နီၤဖးလၢၤဘၣ်. ပကမၤလိသကိးဝဲဒၣ် ပှၤလွံၢ်ဂၤအဂ့ၢ် လၢအဝဲသ့ၣ်ဒိကနၣ်ကစၢ်ယွၤအကလုၢ်, ဒီးပှၤလွံၢ်ဂၤအဂ့ၢ် လၢအတဒိကနၣ်ကစၢ်ယွၤအကလုၢ်န့ၣ်လီၤ. အဃိသတးဒီး ပဆၢမုၢ်လၢ်စ့ၢ်ကီးပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢပကမ့ၢ်ပှၤသ့ၣ်တဖၣ်လၢအဒိကနၣ်ကစၢ်ယွၤအကလုၢ်န့ၣ်လီၤ. ဆိကမိၣ်အဲၣ်ထၢၣ်အိၣ်ဖဲန့ၣ်ဒီး ပတဲဒံးမးလၢအိၣ်ဘူး ရူစံဖီဘၣ်ဖဲန့ၣ် လဲၤတဲကျၢၤအီၤတဖျၢၣ်ခံဖျၢၣ်သ့လီၤ. အဃိန့ၣ်န့ၣ် ယတတဲကလီၤဝါလၢၤဘၣ်. အဃိန့ၣ်န့ၣ် တနံၤညါအံၤန့ၣ် တၢ်ဂ့ၢ်န့ၣ်န့ၣ် ပတဲဒံးမးလၢပတမၤအီၤလီၤလီၤဆီဆီဘၣ်. ပမ့ၢ်ဒၣ်တၢ်ဂ့ၢ်ယိယိဖိ လၢပကခီဂီၤဆူနံၣ်သီလါသီဒီးပခီဂီၤတ့ၢ်လံ. ဒီးတၢ်လၢအပိာ်ထွဲထီၣ်အခံန့ၣ်န့ၣ် ပဆၢမုၢ်လၢ်လၢ ပဝဲဒၣ်သ့ၣ်တဖၣ်န့ၣ်န့ၣ် ပကမ့ၢ်သကိးပှၤသ့ၣ်တဖၣ်လၢအဒိကနၣ်ဒီးမၤထွဲဝဲဒၣ်ကစၢ်ယွၤအကလုၢ်ကထါ လၢပနၢ်ဟူဘၣ်သ့ၣ်တဖၣ်န့ၣ်လီၤ. လံာ်စီဆှံပူၤပာ်ဖျါထီၣ်ဝဲဒၣ် ပှၤလၢအတဒိကနၣ်ကစၢ်ယွၤကလုၢ်ကထါန့ၣ်အိၣ်ဒီဒူၣ်, ဒီးပှၤလၢအဒိကနၣ်ကစၢ်ယွၤကလုၢ်ကထါဒီးမၤထွဲန့ၣ် အိၣ်ဒီဒူၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် တနံၤညါအံၤ ပကမၤလိဝဲဒၣ်တခီလွံၢ်ဂၤ, တခီလွံၢ်ဂၤန့ၣ်လီၤ. အဃိန့ၣ်န့ၣ် တၢ်ကတိၤလၢတၢ်အဘူးအလဲ, တၢ်လၢတၢ်အဘူးအလဲန့ၣ်န့ၣ် ပသ့ၣ်ညါလီၤ. ပှၤကၠိဖိတဂၤလၢအမၤလိတၢ်အဆၢကတီၢ်န့ၣ်န့ၣ် အဝဲဒၣ်ကဖျိထီၣ်ဘၣ်ဝဲဒၣ်တၢ်ဒိးစဲးဂ့ၤဂ့ၤအဂီၢ်န့ၣ်န့ၣ် ဒ်သိးကန့ၢ်ဘၣ်ဝဲဒၣ် ကိၣ်ထူအဂီၢ်န့ၣ်န့ၣ် ကဘၣ်ဂုာ်ကျဲးစၢးဝဲ, ဒီးကဘၣ်ဖးလံာ်အါအါလီၤ. မ့ၢ်ဖးတၢ်တစဲးန့ၣ် ကဖျိတၢ်တစဲးလီၤ. မ့ၢ်တဖး ဒုးကလီၤတဲာ်လီၤ. အဝဲန့ၣ်န့ၣ် အဘူးအလဲလီၤ. ပအဲၣ်ဒိးတဲ, အဃိသတးဒီးတနံၤညါအံၤန့ၣ်န့ၣ် တၢ်ဘၣ်ထွဲဒီးတၢ်ဂ့ၢ်အံၤအဖီခိၣ်န့ၣ်န့ၣ် ပှၤလၢအဒိကနၣ်ကစၢ်ယွၤအကလုၢ်, ဒီးပှၤလၢအတဒိကနၣ်ကစၢ်ယွၤအကလုၢ်န့ၣ်လီၤ. အဃိသတးဒီး ပကလဲၤဆိလၢပှၤလၢအတဒိကနၣ်ကစၢ်ယွၤအကလုၢ်သ့ၣ်တဖၣ် လွံၢ်ဂၤအဂ့ၢ်, မ့ၢ်ဝံၤဒီးပကလဲၤကဒါက့ၤဆူပှၤလၢအဒိကနၣ်ကစၢ်ယွၤအကလုၢ်လွံၢ်ဂၤအဂ့ၢ်န့ၣ်လီၤ. တၢ်ကတိၤလၢညါတစဲးဒ်အံၤန့ၣ်လီၤ. တၢ်ဒိကနၣ်, တၢ်နၢ်ဟူလံ, တၢ်မၤထွဲန့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ပမ့ၢ်နၢ်ဟူလံ, ပှၤတဲပှၤလံ, ပမ့ၢ်တမၤထွဲန့ၣ်န့ၣ် ပတဲဒံးမးလၢအလီၢ်ဒ်သိးပတဒိကနၣ်တၢ်လီၤ. အဃိန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဝဲဒၣ်ယွၤအပှၤဂီၢ်မုၢ်နံၣ်သီလါသီ, ပနၢ်ဟူဘၣ်ကစၢ်ယွၤအကလုၢ်ကထါ, တၢ်လၢပနၢ်ဟူသ့ၣ်တဖၣ်န့ၣ်န့ၣ် မ်ပကမူဒီးမၤထွဲသကိးန့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးဒီးတနံၤညါအံၤန့ၣ်န့ၣ် ပကမၤလိသကိးဝဲဒၣ် ပှၤလွံၢ်ဂၤလၢအတဒိကနၣ်ကစၢ်ယွၤအကလုၢ်အဂ့ၢ်, ဒီးပှၤလွံၢ်ဂၤလၢအဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. ပှၤတၢတဂၤလၢမ့ၢ်ဝဲဒၣ် နီၢ်အံၤအု ဒီးစီၤအၤဒၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢကစၢ်ယွၤတ့လီၤဝဲဒၣ် တၢ်ဘၣ်တ့လၢဟီၣ်ခိၣ်ဝံၤန့ၣ်န့ၣ် ကစၢ်ယွၤတ့လီၤဆိဝဲဒၣ် မိၢ်ဒိၣ်ပၢ်ဒိၣ်ခံဂၤ လၢကမ့ၢ်ပှၤလၢအပၢဝဲဒၣ် တၢ်ဘၣ်တ့သ့ၣ်တဖၣ်လၢဟီၣ်ခိၣ်အဖီခိၣ်န့ၣ်လီၤ. ဒီးပကွၢ်ကဒါက့ၤပတဲလၢအဖုၣ်န့ၣ်လီၤ. ခီဖျိလၢနီၢ်အံၤအု စီၤအၤဒၣ် တဒိကနၣ်ဝဲဒၣ် ကစၢ်ယွၤအကလုၢ်ဘၣ်အဃိသတးဒီး ဟီၣ်ခိၣ်န့ၣ်ကဲထီၣ်ဝဲဒၣ်တၢ်ဆိၣ်အၢန့ၣ်လီၤ. ဖျါဝဲဒၣ်ဖဲလံာ် 1 မိၤၡ့အဆၢဖးဒိၣ် 3 အဆၢဖိ 17 န့ၣ်လီၤ. ခီဖျိလၢမိၢ်ဒိၣ်ပၢ်ဒိၣ် နီၢ်အံၤအု စီၤအၤဒၣ်တဒိကနၣ် ကစၢ်ယွၤအကလုၢ်ကထါ နၢ်ဟူဝဲလ့ၤတက့ၢ်လီၤ. နၢ်ဟူဝဲဂ့ၤဂ့ၤလီၤ. ဘၣ်ဆၣ်နာ်က့န့ၣ်န့ၣ် တဒိကနၣ်မၤထွဲဘၣ်အဃိသတးဒီး ဟီၣ်ခိၣ်ဘၣ်ဆိၣ်အၢဝဲဒၣ်လၢအဃိန့ၣ်လီၤ. အဃိသတးဒီး ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် မ့ၢ်တၢ်မၤလိလၢပဂီၢ် လၢပကဘၣ်မ့ၢ်ပှၤသ့ၣ်တဖၣ်လၢ နၢ်ဟူ ဒီးအိၣ်မူထွဲဒ်ကစၢ်ယွၤအတၢ်မၤလိာ်န့ၣ်လီၤ. ပှၤခံဂၤတဂၤ လၢအမ့ၢ်ဝဲဒၣ် စီၤပၤစီၤစီလူး, စီၤပၤစီၤစီလူးန့ၣ်န့ၣ် ကစၢ်ယွၤဃုထၢအီၤ ကစၢ်ယွၤဖှူအီၤ လၢပတဲဒံးမးလၢ ဘၣ်တၢ်ဖှူအီၤလၢကစၢ်ယွၤလၢဝံန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအိၣ်ဒီးတၢ်တိာ်တၢ်မုၢ်လၢ်လၢအဝဲဒၣ်ကပၢဝဲဒၣ်ပှၤအံၣ်စရ့လးဖိဂ့ၤဂ့ၤဘၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် အဝဲဒၣ်တဒိကနၣ်ဝဲဒၣ်ကစၢ်ယွၤအကလုၢ်အဃိန့ၣ်န့ၣ် ကစၢ်ယွၤညိကွံာ်အီၤဝဲဒၣ်လၢစီၤပၤအလီၢ်န့ၣ်လီၤ. ပထံၣ်ဘၣ်ဝဲဒၣ်ဖဲလံာ် 1 ၡမူၤအ့လး အဆၢဖးဒိၣ် 15 အဆၢဖိ 23 န့ၣ်လီၤ. ပမ့ၢ်ဖးလၢအဆၢဖိ 22 န့ၣ် တဲဝဲဒၣ် ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. အခီပညီန့ၣ်န့ၣ် ပကဘၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်ကထါလၢလၢပှဲၤပှဲၤန့ၣ်လီၤ. အိၣ်ဒၣ်လၢပမၤတၢ်လုၢ်တၢ်ပာ်န့ၣ် တမ့ၢ်တၢ်လၢအရ့ဒိၣ်ဘၣ်. တၢ်လၢပဒိကနၣ်ဝဲဒၣ်ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢတၢ်ပှဲၤလၢလၢပှဲၤပှဲၤန့ၣ်လီၤ. ကစၢ်ယွၤတဲဘၣ်အီၤ, နလဲၤဒုးတၢ်အဝဲန့ၣ်န့ၣ် တဘၣ်ဟဲက့ၤစိာ်ဝဲဒၣ် ပှၤတခီဘီမုၢ်ဖိ အတၢ်ဖိတၢ်လံၤနီတမံၤတဂ့ၤ. ဘၣ်ဆၣ်သနာ်က့ အတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. ဟဲက့ၤစိာ်ဝဲအဃိန့ၣ်န့ၣ် ကစၢ်ယွၤန့ၣ်ညိကွံာ်အီၤလၢစီၤပၤအလီၢ်န့ၣ်လီၤ. အဃိသတးဒီး မ်ပသုတလီၤဂာ်ဝဲဒၣ်လၢစီၤပၤစီၤစီလူး လၢကစၢ်ယွၤညိကွံာ်အီၤတဂ့ၤအဂီၢ်န့ၣ်န့ၣ် ပကဘၣ်ပလီၢ်ပသးစ့ၢ်ကီးန့ၣ်လီၤ. ပှၤသၢဂၤတဂၤ ပှၤလၢတဒိကနၣ်န့ၣ်န့ၣ် မ့ၢ်ဝဲဒၣ်စီၤယိၤနါ. စီၤယိၤနါန့ၣ်န့ၣ် မ့ၢ်ဝဲဒၣ်ဝံ, မ့ၢ်ဝဲဒၣ်ကစၢ်ယွၤအခ့အပှၤတဂၤန့ၣ်လီၤ. ပထံၣ်ဘၣ်ဖဲလံာ်ယိၤနါအဆၢဖးဒိၣ် 2 အဆၢဖိ 1 န့ၣ်န့ၣ် ခီဖျိလၢအဝဲဒၣ်တဒိကနၣ်ဝဲဒၣ်ကစၢ်ယွၤအကလုၢ် နၢ်ဟူဝဲ, ကစၢ်ယွၤတဲအီၤ လဲၤဆူဝ့ၢ်နံၤနဝ့, ဒီးတဲဘၣ်အဝဲသ့ၣ်လၢအကပီၢ်ယၢ်လီၤက့ၤအသး, မၤတၢ်အၢတၢ်သီန့ၣ်န့ၣ် ထီၣ်ဘးဆူယအိၣ်, အဃိသတးဒီးလဲၤတဲဘၣ်အီၤ ဒ်သိးအသုတမၤတၢ်ဒဲးဘးလၢာ်တဂ့ၤန့ၣ်န့ၣ် လဲၤတဲဘၣ်အီၤ. အလဲၤလီၤ. ပမ့ၢ်ကွၢ်န့ၣ်လဲၤဝဲလီၤ. လဲၤနာ်က့လဲၤလဲၤလဲၤအခိၣ်န့ၣ်လိၣ်ဝဲဒၣ် ပတဲဒ်မးလၢ အခီၣ်ထံးဒ်ကဃၣ်ဝဲဒၣ်လၢ ဝ့ၢ်နံၤနဝ့လၢလိၣ်, လၢခံန့ၣ်န့ၣ် ဃၣ်ဝဲဒၣ်ဆူ ဝ့ၢ်တၢ်စံၣ်တဘျီဃီန့ၣ် ထံၣ်ဘၣ်တၢ်ကီတၢ်ခဲလီၤ. ထံၣ်ဘၣ်တၢ်ကီတၢ်ခဲလၢမ့ၢ်ဝဲဒၣ် ကလံၤမုၢ်လီၢ်, ဒီးဘၣ်တၢ်တ့ၢ်လီၤကွံာ်တၢ်ဖိတၢ်လံၤလၢကဘီပူၤ, ဒီးလၢခံန့ၣ်န့ၣ် ပှၤသ့ၣ်ညါဝဲဒၣ်လၢ တၢ်န့ၣ်ကဘၣ် တၢ်ကမၣ်န့ၣ်ကဘၣ်အိၣ်တမံၤမံၤလီၤ. ကလံၤဆူၣ်ဝဲန့ၣ်န့ၣ်လီၤဆီ. အဃိန့ၣ်န့ၣ် ပသ့ၣ်ညါဘၣ်လၢခံအသ့ၣ်ညါလီၤအသး, ကစၢ်ယွၤမၢအီၤလၢကဘၣ်လဲၤဝဲဒၣ်ဆူဝ့ၢ်နံၤနဝ့, ဘၣ်ဆၣ်နာ်က့န့ၣ် ဃၣ်အသးဆူဝ့ၢ်တၢ်စံၣ်. အဃိန့ၣ်န့ၣ် လီၢ်အိၣ်ဘၣ်ဝဲဒၣ်လၢညၣ်ဖးဒိၣ်အဟၢဖၢပူၤ, ပသ့ၣ်ညါဘၣ်ပဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. ဖျါဝဲဒၣ်ဖဲလံာ်ယိၤနါ အဆၢဖးဒိၣ် 2 အဆၢဖိ 1 န့ၣ်လီၤ. အဝဲန့ၣ်န့ၣ် မုၢ်မဆါတနံၤညါအံၤ သရၣ်ဒိၣ်ရ့ဘိတဲတလီၢ်လီၢ်လီၤ. တၢ်လၢညၣ်ဖးဒိၣ်မုၢ်မဆါတနံၤညါန့ၣ်န့ၣ် မ့ၢ်ဝဲဒၣ်ဃိာ်လီၤ. ပမ့ၢ်တဒိကနၣ်တၢ်သိၣ်တၢ်သီ, ထံကီၢ်တၢ်သိၣ်တၢ်သီန့ၣ်န့ၣ်, ပမ့ၢ်မၤကမၣ်တၢ်န့ၣ်န့ၣ်, ပကဘၣ်လဲၤအိၣ်လၢညၣ်ဖးဒိၣ်အဟၢဖၢလၢမ့ၢ်ဝဲဒၣ်ဃိာ်လီၤ. အဃိသတးဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပသုတမ့ၢ်ပှၤသ့ၣ်တဖၣ်လၢ ဒိကနၣ်တၢ်ဝံၤဒီး မၤတၢ်ဒ်ပသးတဂ့ၤန့ၣ်န့ၣ် မ့ၢ်တၢ်မၤလိာ်လၢပဂီၢ်န့ၣ်လီၤ. ပှၤလၢတဒိကနၣ်, ပတဲဒ်မးလၢတမၤထွဲဝဲဒၣ် ကစၢ်ယွၤအကလုၢ်ကထါပှၤလွံၢ်ဂၤတဂၤန့ၣ် မ့ၢ်ဝဲဒၣ် စီၤယူဒၤအံၣ်စကၤရံၤအိၣ်န့ၣ်လီၤ. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ် 12 ဂၤအကျါတဂၤန့ၣ်လီၤ. ကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်အတၢ်ဖံးတၢ်မၤ, မၤဝဲဒၣ်တၢ်လီၤလးသ့ၣ်တဖၣ်, ဒီးအုၣ်အသးလၢမ့ၢ်ဝဲဒၣ် ကစၢ်ယွၤန့ၣ်န့ၣ် သ့ၣ်ညါဝဲလံတက့ၢ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် တၢ်သးကွံတၢ်သူၣ်လီသးကွံ အိၣ်ဝဲဒၣ်လၢအပူၤ, လၢခံန့ၣ်ဘၣ်လဲၤဆါကွံာ်ဝဲဒၣ်အကစၢ်လၢအပိာ်အခံတဂၤန့ၣ် ထဲစ့ 30 လီၤ. အဃိန့ၣ်န့ၣ် လၢခံန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ခီဖျိဝဲဒၣ်လၢတနာ် ပိာ်ထွဲဝဲကစၢ်ယ့ၣ်ၡူးခရံာ်ခံ ဒီးမၤဝဲဒၣ်တၢ်လၢအကစၢ်တၢ်ဘၣ်အသး ဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိန့ၣ်န့ၣ် လၢခံန့ၣ်န့ၣ် ပာ်ဖျါထီၣ်ဝဲဒၣ်လၢအဝဲဒၣ် လဲၤဒီးဆၢသံကွံာ်လီၤအသးလၢ အဝ့ၢ်အချၢလီၤ. ဖျါဝဲဒၣ်ဖဲလံာ်မးသဲအဆၢဖးဒိၣ် 27 အဆၢဖိ 5 န့ၣ်န့ၣ် ပထံၣ်ဘၣ်န့ၣ်လီၤ. အဃိသတးဒီး မ့ၢ်ဝဲဒၣ်တၢ်မၤလိလၢပဝဲဒၣ်သ့ၣ်တဖၣ်အဂီၢ် လၢပမ့ၢ်တ့ၢ်ပှၤလၢအပိာ်ကစၢ်ယ့ၣ်ၡူးခရံာ်ခံ မၤသကိးကစၢ်ယွၤအတၢ်မၤ, မ်ပကမၤသကိးတုၤလၢတၢ်လၢတၢ်ပှဲၤတစုတက့ၢ်. အဝဲန့ၣ်မ့ၢ်ဝဲဒၣ် ပှၤလွံၢ်ဂၤလၢအတဒိကနၣ်ကစၢ်ယွၤအကလုၢ်န့ၣ်လီၤ. တၢ်အဘူးအလဲလၢအဝဲသ့ၣ်ဟ့ၣ်ထီၣ်န့ၣ်န့ၣ် ပသ့ၣ်ညါဘၣ်ပဝဲန့ၣ်လီၤ. ဒီးပကက့ၤကဒါက့ၤဆူပှၤလွံၢ်ဂၤ လၢအဝဲသ့ၣ်ဒိကနၣ်ဒီးမၤထွဲကစၢ်ယွၤအကလုၢ်န့ၣ် တၢ်ဆိၣ်ဂ့ၤအိၣ်ဝဲဒၣ်လၢအဝဲသ့ၣ်အဂီၢ်န့ၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပှၤတၢတဂၤလၢအမ့ၢ်ဝဲဒၣ်စီၤနိအၤ, စီၤနိအၤန့ၣ်အိၣ်ဘၣ်လၢစိၤလၢတဲဒံးဘၣ်လၢတၢ် ပှၤဂီၢ်မုၢ်အါထီၣ်ဂီၢ်ထီၣ်ဒီးမၤတၢ်အၢတၢ်သီ, မုၣ်ကဒဲကဒဲအဲၣ်လိာ်သး, ခွါကဒဲကဒဲအဲၣ်လိာ်သး, တၢ်ဘၣ်အၢဘၣ်သီလၢကစၢ်ယွၤအမဲာ်ညါဒိၣ်မးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် စီၤနိအၤန့ၣ်န့ၣ် ကစၢ်ယွၤတဲအီၤ, ပှၤဟီၣ်ခိၣ်ဖိသ့ၣ်တဖၣ်အၢထီၣ်သီထီၣ်အဃိသတးဒီး ယကသ့စီကွံာ်ဟီၣ်ခိၣ်လီၤ. အဃိန့ၣ်န့ၣ် တ့ထီၣ်န့ၢ်ကဘီတဘ့ၣ် ဒ်သိးဒီး နကပူၤဖျဲးအဂီၢ်န့ၣ်လီၤ. လၢတၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်, ဒိကနၣ်ဝံၤန့ၣ် ကဘၣ်တ့ထီၣ်ဝဲကဘီတဘ့ၣ်န့ၣ် တပြံဘၣ်, တၢ်ကီတၢ်ခဲလီၤ. ဘၣ်ဆၣ်နာ်က့ မၤထွဲဝဲဒၣ် ကစၢ်ယွၤအကလုၢ်အဃိန့ၣ်န့ၣ် အဟံၣ်ဖိဃီဖိန့ၣ်န့ၣ် ပူၤဖျဲးဒီးတၢ်သံ ဒီးဟီၣ်ခိၣ်ဘၣ်ဆိၣ်ဂ့ၤဆိၣ်ဝါက့ၤဝဲဒၣ်လၢ စီၤနိအၤအဃိန့ၣ်လီၤ. ပထံၣ်ဘၣ်ဖဲလံာ် 1 မိၤၡ့အဆၢဖးဒိၣ် 8 အဆၢဖိ 22 န့ၣ်န့ၣ် ပထံၣ်ဘၣ်ပဝဲဒၣ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤ မုၢ်မဆါတနံၤညါအံၤ ပအိၣ်ဘၣ်လၢစိၤလဲၤထီၣ်လဲၤထီ, မ့ၢ်စ့ၢ်ကီးတၢ်အၢတၢ်သီလီၤ. ယကွၢ် Facebook မးကန့ၣ်န့ၣ် မ့ၢ်တၢ်လၢ အလီၤဆိကမိၣ်ယၤဒီး မ့ၢ်စ့ၢ်ကီးတၢ်လၢအမၤဘၣ်ဒိပသးတခါန့ၣ်လီၤ. ကဘီတဘ့ၣ်လဲၤဝဲဒၣ်လၢ တၢ်ဟးကသုၣ်ကသီန့ၣ်န့ၣ် ပတဲဒံးမးလၢကလဲၤဝဲဒၣ် ထံကီၢ်သၢဘ့ၣ် ဆိကမိၣ်ပှၤသ့ၣ်ညါကိးဂၤဒဲးလီၤ. အဝဲန့ၣ်န့ၣ်လၢလဲၤပှၤပိာ်ခွါလီၤ. ပှၤပိာ်ခွါသ့ၣ်တဖၣ်န့ၣ် လၢလဲၤအမၤပိာ်မုၣ်အသးလီၤ. အသးလီၤပိာ်မုၣ်ဧါ အမၤပိာ်မုၣ်အသးဒီး ပသ့ၣ်ညါပဝဲလီၤ. အဃိန့ၣ်န့ၣ် ပာ်ဖျါထီၣ်ဝဲဒၣ် ပှၤကီၢ်ပယီၤဖိတဂၤပာ်စ့ၢ်, ပာ်ဖျါထီၣ်က့ၤဝဲဒၣ်အတၢ်မုာ်လၢအဝဲဒၣ်လဲၤဝဲဒၣ်တၢ်ဟးကသုၣ်ကသီတဘျီညါအံၤ, တၢ်လၢအမုာ်သ့ၣ်တဖၣ်န့ၣ် ပကနၣ်န့ၣ် ပနၢ်ကိးပှံဘၣ်ပသးလီၤ. အဃိန့ၣ် ပမ့ၢ်ကွၢ်ကဒါက့ၤမ့ၢ်ဝဲဒၣ် ပအိၣ်ဘၣ်စိၤဆၢကတီၢ်လၢ ခွါကဒဲကဒဲ မုၣ်ကဒဲကဒဲ ပှၤဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ freedom ပတဲဒံးမးလၢတၢ်သဘျ့လီၤ. အဃိန့ၣ်န့ၣ် မ်ပကမ့ၢ်သကိးပှၤသ့ၣ်တဖၣ်လၢဒိကနၣ်ကစၢ်ယွၤအကလုၢ်, တနွံဘၣ်တနွံဖဲဆူယွၤအတၢ်လုၢ်ဟံၣ်န့ၣ်န့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ် မ်ပကမူဒီးမၤထွဲသကိးတက့ၢ်. ပှၤတၢတဂၤ, ပှၤခံဂၤတဂၤန့ၣ်န့ၣ် မ့ၢ်ဝဲဒၣ်စီၤအၤဘြၤဟၣ်. စီၤအၤဘြၤဟၣ်န့ၣ်န့ၣ် ပသ့ၣ်ညါလီၤ. အဝဲဒၣ်အိၣ်ဝဲဒၣ်လၢဝ့ၢ်, ဖဲန့ၣ်အဆၢကတီၢ်န့ၣ်န့ၣ် ကစၢ်ယွၤကိးထီၣ်အီၤ လၢကဘၣ်လဲၤဝဲဒၣ်ထံကီၢ် လၢကစၢ်ယွၤကတဲာ်ကတီၤန့ၢ်အီၤလီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢကစၢ်ယွၤကကတဲာ်ကတီၤန့ၢ်တၢ်လၢအဂီၢ်ဂ့ၤကတၢၢ်လီၤ. အကစၢ်အီၤတသ့ၣ်ညါနီတမံၤဘၣ်. လၢတၢ်နာ်အဃိန့ၣ်န့ၣ် အဝဲဟးထီၣ်လီၤ. ပထံၣ်ဘၣ်ဖဲလံာ် 1 မိၤၡ့အဆၢဖးဒိၣ် 12 ဒီးတဆၢဒိၣ်အပူၤန့ၣ် ပမ့ၢ်ဖးန့ၣ် ပထံၣ်ဘၣ်ဝဲဒၣ် စီၤအၤဘြၤဟၣ်အဂ့ၢ်အကျိၤန့ၣ်လီၤ. ဒီးလၢခံန့ၣ်န့ၣ် ပတဲလၢအဖုၣ်လီၤ. ကစၢ်ယွၤတဲအီၤလၢ နကဘၣ်လဲၤလုၢ်ထီၣ်နဖိခွါလၢနအဲၣ် လၢယဟ့ၣ်နၤန့ၣ် နကဘၣ်ဟ့ၣ်က့ၤယၤလီၤ. ပမ့ၢ်တဲလၢပကျိာ်ပကျါန့ၣ်န့ၣ် လၢတၢ်ဒိကနၣ်ကစၢ်ယွၤအကလုၢ်န့ၣ် လဲၤဝဲလီၤ. တၢ်လၢ ကစၢၢ်မိရယၤဒီးစီၤအၤဘြၤဟၣ်အိၣ်တၢ်လီၢ်န့ၣ် ကဘၣ်လဲၤဝဲဒၣ်ကျဲသၢသီလီၤ. မ့ၢ်ဘၣ်စီၤယိၤနါတမ့ၢ်လၢပတဲ န့ၣ်ခါအိၣ်ဒၣ်ပတဲလီၤနံၤ, မ့မ့ၢ်စီၤယိၤနါဘၣ်ဖုဒုးမၤတဝၢ်ဒုးဖျီလၢကစၢၢ်ဖဲလဲၣ်တလူၤလဲၣ်ဒုးပသ့ၣ်ညါလီၤ. ဘၣ်ဆၣ်နာ်က့န့ၣ်န့ၣ် စီၤအၤဘြၤဟၣ်န့ၣ်န့ၣ် မ့ၢ်ပှၤတဂၤလၢဒိကနၣ်ဝဲဒၣ်ကစၢ်ယွၤအကလုၢ်လီၤတံၢ်လီၤဆဲး, တၢ်ဒ်စၢၢ်မ့ၢ်ယံာ်နာ်သက့န့ၣ်န့ၣ် လၢကစၢ်ယွၤတဲဝဲဒၣ် ယကဘၣ်လဲၤလုၢ်ထီၣ်ယဖိန့ၣ်န့ၣ် အဝဲဒၣ်လဲၤလီၤ. လဲၤဒီးလုၢ်ထီၣ်စဲဃဲၤလီၤ. ကတဲာ်ကတီၤဝဲဒၣ်တၢ်လုၢ်တၢ်ပာ် ပာ်ထီၣ်ဝဲဒၣ်အဖိခွါလၢတၢ်လုၢ်လီၢ်အဖီခိၣ်လီၤ. ဘၣ်ဆၣ်နာ်က့လၢကဆဲးအဖိအဆၢကတီၢ်န့ၣ်န့ၣ် တၢ်ကလုၢ်လီၤဝဲဒၣ်လၢ တဘၣ်မၤဘူၣ်ဖိသၣ်တဂ့ၤ. ယနာ်နၤလၢနမ့ၢ်ပှၤလၢ အနာ်ယၤလၢလၢပှဲၤပှဲၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤအၤဘြၤဟၣ်အတၢ်အိၣ်မူ လၢအဒိကနၣ်ဝဲဒၣ်ကစၢ်ယွၤအကလုၢ်ဒီးမၤထွဲဝဲဒၣ်. လၢခံန့ၣ်န့ၣ် ပထံၣ်ဘၣ်ဝဲဒၣ်လၢအကဲထီၣ်ဝဲဒၣ် ပှၤတကလုာ်အပၢ် ဖျါဝဲဒၣ်ဖဲလံာ် 1 မိၤၡ့အဆၢဖးဒိၣ် 17 အဆၢဖိ 4 ပကထံၣ်ဘၣ်ဝဲဒၣ်န့ၣ်လီၤ. တနံၤညါအံၤ ခီဖျိလၢပမၤလိလံာ်စီဆှံအဆၢအါအဃိန့ၣ်န့ၣ် ယတဖးလၢၤဘၣ်. ပမ့ၢ်ကွဲနီၣ်ကွဲဃာ် ပမ့ၢ်ဖးန့ၣ်န့ၣ် ပန့ၢ်ဘၣ်တၢ်ဆိၣ်ဂ့ၤ အယါသးကသူဘဲဘဲလီၤ. အဝဲန့ၣ်န့ၣ်လီၤ. ကဲ ပှၤသၢဂၤတဂၤန့ၣ်န့ၣ် မ့ၢ်ဝဲဒၣ် နီၢ်မၤရံ, စိၤလၢညါန့ၣ်န့ၣ် ပှၤပိာ်မုၣ်န့ၣ်န့ၣ် ပတဲဒ်မးလၢပှၤကွၢ်တလီၤအီၤ ပှၤတအဲၣ်ဒိးစူးကါအီၤဘၣ်. ဘၣ်ဆၣ်ကစၢ်ယွၤ စူးကါဝဲဒၣ်နီၢ်မၤရံ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အမိၢ်လၢစိၤဆၢကတီၢ်ဖဲန့ၣ်, မူခိၣ်ကလူးလဲၤတဲဘၣ်အီၤတဘျီဃီလၢနကဘၣ်ဒၢထီၣ်, နကဘၣ်ဆံးစၢ်န့ၢ်နဖိခွါ ဒီးနကဘၣ်ယုၢ်အမံၤလၢယ့ၣ်ၡူး. ဖျါဝဲဒၣ်ဖဲလံာ်လူၤကၣ်အဆၢဖးဒိၣ် 2 အပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. နီၢ်မၤရံနၢ်ဟူဘၣ်မူခိၣ်ကလူးအတၢ်ကတိၤတဘျီဃီန့ၣ်န့ၣ်, အဝဲဒၣ်တူၢ်လိာ်ပှဲၤဒီးတၢ်သူၣ်ခုသးခုန့ၣ်လီၤ. ပမ့ၢ်ကွၢ်ကဒါက့ၤ လံာ်လူၤကၣ်အဆၢဖးဒိၣ် 2 အဆၢဖိ 46 န့ၣ် အဝဲတဲဝဲဒၣ် ယသးအံၣ်ပာ်ယွၤလၢတၢ်ဒိၣ် ယသူၣ်ကပိာ်ယသးကွါကဝါ. အခီပညီန့ၣ် တူၢ်လိာ်ဝဲဒၣ်လၢတၢ်သူၣ်အိၣ်သးအိၣ်, လၢတၢ်တူၢ်လိာ်တၢ်ဒိကနၣ်ကစၢ်ယွၤကလုၢ်တူၢ်လိာ်အဃိသတးဒီး ပဝဲဒၣ်ဟီၣ်ခိၣ်ဖိသ့ၣ်တဖၣ် ကိးဒံနီၢ်ဂၤဒဲး ခီဖျိလၢကစၢ်ယ့ၣ်ၡူးခရံာ်အဃိဒီး ပဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီးပဝဲဒၣ်ပမ့ၢ်ဝဲဒၣ်မုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ်လီၤ. ပမ့ၢ်ဒိကနၣ်ကစၢ်ယွၤအကလုၢ်န့ၣ်န့ၣ် ကစၢ်ယွၤကကတိၤတၢ်ဒီးပှၤ, ဒီးပမ့ၢ်မူပိာ်ထွဲခံန့ၣ်န့ၣ် လၢပဃိန့ၣ် ပှၤကဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလွံၢ်ဂၤတဂၤန့ၣ်လီၤ. Sorry, ပှၤသၢဂၤတဂၤန့ၣ်လီၤ. ပှၤလွံၢ်ဂၤတဂၤ ဒီးအကတၢၢ်တဂၤန့ၣ်န့ၣ် မ့ၢ်ဝဲဒၣ် ပှၤမဲာ်ဘျီၣ် လၢအမဲာ်ဘျီၣ်ဝဲဒၣ်လၢအမိၢ်အဟၢဖၢပူၤလံၤလံၤအပူၤန့ၣ်န့ၣ် အမံၤအီၤန့ၣ်န့ၣ် ယဃုသ့ၣ်ညါ တဲန့ၣ်မးလၢတချုးဘၣ် ယတသ့ၣ်ညါအမံၤစ့ၢ်ဘၣ်. ဖျါဝဲဒၣ်ဖဲလံာ်ယိၤဟၣ်အဆၢဖးဒိၣ် 9 အဆၢဖိ 6 န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပျဲၢ်န့ၣ်န့ၣ် ထံၣ်ဝဲဒၣ်ပှၤလၢအမဲာ်ဘျီၣ်တဂၤန့ၣ်န့ၣ် တဲဝဲဒၣ်ကစၢ်ယ့ၣ်ၡူးခရံာ်, ပှၤတဂၤန့ၣ် အမိၢ်အပၢ်မၤတၢ်အဃိန့ၣ် အမဲာ်ဘျီၣ်ဧါ. ဒီးပတဲန့ၣ်မးလၢ ဒီးကစၢ်ယ့ၣ်ၡူးခရံာ်အီၤတဲတမ့ၢ်ဘၣ်, မ့ၢ်ဝဲဒၣ်ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ် လဲၤဆူအအိၣ် ဒီးတဲဝဲ မၤဝဲဒၣ် ပှၤမဲာ်ဘျီၣ်တဂၤန့ၣ် ပဲထီၣ်န့ၢ်ဝဲဒၣ် ကပံာ်လၢအမဲာ်ချံလိၤ, ပဲထီၣ်ဝဲဒၣ် ကပံာ်လၢအမဲာ်ချံလိၤ တၢ်ပှၤမဲာ်ဘျီၣ်ဒီး ပဲထီၣ်ဝံၤအလီၢ်ခံန့ၣ်န့ၣ် ပတဲဒ်မးလၢ လံာ်စီဆှံပာ်ဖျါထီၣ်ဝဲဒၣ် မၢဝဲဒၣ်ပှၤတဂၤန့ၣ် လဲၤပျၢ်ကွံာ်အမဲာ်လၢနိၣ်ၡ့လိၤ. ဖဲန့ၣ်အဆၢကတီၢ်ဒီး ဆိကမိၣ်ကစၢ်ယ့ၣ်ၡူးခရံာ်ဒီး အတၢ်မၤအိၣ်လၢကဘၣ်ပဲထီၣ်ဒီးပဲထီၣ်ဝံၤလံ. ပှၤတဂၤလၢအနၢ်ဟူကစၢ်ယ့ၣ်ၡူးခရံာ် အကလုၢ်လံန့ၣ်န့ၣ် အမၤထွဲတမၤထွဲန့ၣ်န့ၣ် ဆိကမိၣ်ကစၢ်ယ့ၣ်ၡူးခရံာ်ကစၢ်ကွၢ်ဝဲလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပတဲဒ်မးလၢပှၤလၢအမဲာ်ဘျီၣ်တဂၤဒီး ကဃၢသကိးဒၣ်အီၤ, ကဘၣ်လဲၤလၢနိၣ်ၡ့လိၤန့ၣ် ကဘၣ်လဲၤပျၢ်ကွံာ်ဝဲအမဲာ်န့ၣ်န့ၣ် ကဘၣ်ဃၢသကိး. ဒီးပတဲလၢအဖုၣ်န့ၣ်န့ၣ် ခီဖျိလၢပှၤတဂၤန့ၣ်န့ၣ် ဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အကလုၢ် ဒီးလဲၤဒီးပျၢ်ကွံာ်အမဲာ် အဃိန့ၣ်န့ၣ် ထံၣ်ဘၣ်က့ၤဝဲဒၣ်တၢ်အမဲာ်န့ၣ် အိးထီၣ်က့ၤအသးန့ၣ်လီၤ. အဝဲအံၤတၢ်နၢ်ဟူကစၢ်ယွၤအကလုၢ်ကထါ, တၢ်နၢ်ဟူကစၢ်ယ့ၣ်ၡူးခရံာ်အကလုၢ်လၢ မၤထွဲသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ ဒီးဒိးန့ၢ်ဘၣ်ဝဲဒၣ်တၢ်ယါဘျါန့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပကအိၣ်ဒီးပတၢ်ဆူးတၢ်ဆါလၢပကိးပူၤ တဂၤတမံၤတဂၤတမံၤတမျိုးလီၤ. ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ဒိကနၣ်ကစၢ်ယွၤအကလုၢ်, ပမ့ၢ်မၤထွဲအီၤန့ၣ်န့ၣ် ပတၢ်ဆူးတၢ်ဆါန့ၣ်ကဘျါ, ဒီးပတၢ်အိၣ်မူန့ၣ်န့ၣ် ကဘၣ်ဆိၣ်ဂ့ၤန့ၣ်လီၤ. ဒ်ပှၤတၢတဂၤလၢအမ့ၢ်ဝဲဒၣ် စီၤနိအၤန့ၣ် ဟီၣ်ခိၣ်ဘၣ်ဆိၣ်ဂ့ၤလၢအဃိန့ၣ်န့ၣ် ပတၢ်အိၣ်မူစ့ၢ်ကီးန့ၣ်န့ၣ် မ်ဟီၣ်ခိၣ်ကဘၣ်ဆိၣ်ဂ့ၤစ့ၢ်ကီးလၢပဃိ သုတကဲထီၣ်ဝဲဒၣ် လၢပဃိန့ၣ် ဟီၣ်ခိၣ်သုတကဲထီၣ်ဝဲဒၣ် တၢ်ကီတၢ်ခဲတဂ့ၤန့ၣ်န့ၣ် မ်ပကပလီၢ်သကိးပသးတက့ၢ်. ပှၤခံဂၤတဂၤလၢအမ့ၢ်ဝဲဒၣ် စီၤအၤဘြၤဟၣ် ကဲထီၣ်ဝဲဒၣ်ပှၤကလုာ်အပၢ် ဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. ပဆၢမုၢ်လၢ်စ့ၢ်ကီး ပကကဲဘျုးစ့ၢ်ကီးလၢပပှၤကလုာ်အဂီၢ်န့ၣ်တက့ၢ်. ပှၤသၢဂၤတဂၤ မ့ၢ်ဝဲဒၣ်ပိာ်မုၣ် လၢဘၣ်တၢ်ကွၢ်တလီၢ်လၢစိၤဆၢကတီၢ်ဖဲန့ၣ် ပှၤတစူးကါဘၣ်, ဘၣ်ဆၣ်နာ်က့ ကစၢ်ယွၤစူးကါဝဲဒၣ်အဃိန့ၣ်န့ၣ် ပဝဲဒၣ်လၢပမ့ၢ်ဝဲဒၣ် ပှၤမုၢ်ဆ့ၣ်မုၢ်ဂီၤန့ၣ်န့ၣ် ကစၢ်ယွၤကစူးကါဝဲပှၤန့ၣ် ပသမၢအလီၢ်တအိၣ်ဘၣ်. ဒီးပှၤလွံၢ်ဂၤတဂၤလၢအမ့ၢ်ဝဲဒၣ် ပှၤမဲာ်ဘျီၣ် အဝဲန့ၣ်န့ၣ် မၤထွဲဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤအဃိသတးဒီး ဒိးန့ၢ်တၢ်ယါဘျါအသိးန့ၣ် တၢ်ဆူးတၢ်ဆါလၢမ့ၢ်အိၣ်ဒီးပှၤသ့ၣ်တဖၣ်န့ၣ် မ်ပကဒိကနၣ်ကစၢ်ယွၤအကလုၢ်, ကစၢ်ယ့ၣ်ၡူးခရံာ်အကလုၢ်, ဒီးပကအိၣ်မူထွဲန့ၣ်န့ၣ် ပတၢ်ဆူးတၢ်ဆါန့ၣ်ကဘျါက့ၤဝဲဒၣ်န့ၣ်လီၤ. တနံၤညါအံၤ တၢ်ကတိၤလၢခံတစဲးဒ်န့ၣ်လီၤ. တနံၤညါအံၤ တၢ်ဂ့ၢ်လၢ ပဒုးသ့ၣ်နီၣ်ထီၣ်လိာ်သကိးပသးလၢ ပှၤလၢအတဒိကနၣ် ဒီးမၤထွဲကစၢ်ယွၤအကလုၢ်, ဒီးပှၤလၢအဒိကနၣ် မၤထွဲကစၢ်ယွၤအကလုၢ် ပှၤအါဂၤအကျါတခီလွံၢ်ဂၤတခီလွံၢ်ဂၤ အဂ့ၢ်န့ၣ်န့ၣ် ပနာ်လၢ မ်ပကဟံးန့ၢ်သကိး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ လၢပှၤလၢအဒိကနၣ်ဝဲဒၣ်ကစၢ်ယွၤအကလုၢ်ကထါန့ၣ်တက့ၢ်. ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤဒၣ်ကိးဒံးမးန့ၣ်တက့ၢ်. အခဲအံၤ